တၢ်ကစီၣ်ဒုးသ့ၣ်ညါ တၢ်ဂ့ၢ်တၢ်ကျိၤလၢ အဝဲ ကသးကီၢ်ရံၣ်မး ကသးကီၢ်ရံၣ်န့ၣ် အဝဲ မြို့တော်ကြီး ဝ့ၢ်န့ၣ် သဝီန့ၣ် ဒီး လၢ ဝ့ၢ်ကသးတကပၤန့ၣ်မး ခီပညီဒုၣ်ဒါသ့ၣ်တဖၣ်န့ၣ် PDF သ့ၣ်တဖၣ် ဒီး အဝဲ ဆ့တၢ်သ့ၣ်တဖၣ် အဝဲ တၢ်ဒုးကဲထီၣ်ဒီးအဃိသတးဒီး အဝဲ ဟဲတ့ၢ်လီၤဒၣ်မ့ၣ်ပိၢ် ဒီးဖဲလါ January 12 သီ ဟါခီလီၤတကပၤန့ၣ်နီၤ အဝဲတ့ၢ်လီၤဒီးမ့ၣ်ပိၢ်ဒီး ဟံၣ်သ့ၣ်တဖၣ်အဂုၤအဂၤဝဲတဘျုးဖျၢၣ် ဒီးဒ်သိးစဝီဘၣ်ဒိဘၣ်ထံးအိၣ်စ့ၢ်ကီးဝဲတဘျုးဂၤန့ၣ်လီၤ. နာ်က့ဒီး အလီၤတံၢ်လီၤဆဲးဒ်တသ့ၣ်ညါဘၣ် နပှၤဘၣ်ဒိဘၣ်ထံးအိၣ်မး ပသံဝဲပှၤမတၤဒုကအိၣ်ဒၣ်ဟီ န့ၣ်ဖဲလါ 12 သီနံၤ မုၢ်ဃ့ၢ်လီၤတကပၤန့ၣ်နီၤ 2022 နံၣ်လီၤမး. အမ့ၢ်ဒၣ် ပယီၤသ့ၣ်တဖၣ်န့ၣ် ခဲအံၤန့ၣ် အဝဲ လၢအခီၣ်ကလၢၤလၢခီၣ်ကထီၣ်ဒုးလၢခီၣ်န့ၣ် အဂံၢ်ဘါလီၤစှၤမး ခီဖျိလၢ အသုးသ့ၣ်တဖၣ်န့ၣ် အသးသဟီၣ်လၢ ကဟးလူၤဒုးတၢ်ယဲန့ၣ်တအိၣ်လၢၤအါဘၣ်အဃိသတးဒီး အဝဲ အခဲမၤနၢၤလီၤလၢကဘီယူၤလီၤမး. ကဘီယူၤစံးန့ၣ် အဝဲဟးခးလၢကဘီယူၤ ဒီးဟးခးပျံၤခးဖုးလီၤကသိးကမျၢၢ်သ့ၣ်တဖၣ် ဒ်သိးကမျၢၢ်သ့ၣ်တဖၣ်ဟူးဝဲသုတဘူၣ်တဂ့ၤ ဒ်သိးလၢပှၤလၢအထီဒါသ့ၣ်တဖၣ်န့ၣ် အဂံၢ်ကလီၤစှၤဂီၤန့ၣ် အဝဲသ့ၣ်အသူဝဲဒၣ်ကဘီယူၤခဲသူဝဲတၢ်လီၢ်ကိးပူၤဒဲးလီၤ. လၢအဝဲ ဆၢကီၢ်စဲၣ်မ့ၢ်ဂ့ၤ, လၢကရံၣ်နံၣ်ကီၢ်စဲၣ်မ့ၢ်ဂ့ၤ, လၢကညီကီၢ်စဲၣ်မ့ၢ်ဂ့ၤ အဝဲသူဝဲခဲလၢာ်ခဲဆ့လီၤ. သနာ်က့ဒီးလၢကချ့ၣ်ကီၢ်စဲၣ်သ့ၣ် လၢန့ၣ်တပၤန့ၣ် တၢ်ဒုးမ့ၢ်ဆူၣ်န့ၣ် အဝဲသူဝဲစ့ၢ်ကီးလီၤ. အဝဲမ့ၢ်တၢ်ဒုးသ့ၣ်ညါတခါဘၣ်ဃးလၢအဝဲ ကသးကီၢ်ရ့ၣ်တကပၤန့ၣ်မး တၢ်ဘျုး. ဒီးတၢ်ကစီၣ်အဂၤတခါအံၤန့ၣ် မ့ၢ်ဝဲဒၣ်လၢ အဝဲ ဒဝဲၢ်တကပၤမး လၢသုးက့လွံၢ်ဒဝဲၢ်တကပၤန့ၣ် စးထီၣ်လၢ အဝဲပယီၤဟံးန့ၢ်ဆူၣ်တၢ်စိကမီၤဝံၤလၢ 21 လါတီၢ်ပူၤန့ၣ် အဝဲသုးမီၤစိရိၤဖီၣ်ဝဲဒၣ် အဝဲ ဆၣ်စိမိၤစိဖိန့ၣ် ခဲလၢာ် 31 ဂၤမး, ဒီးဖီၣ်ဝဲဒၣ် ဒီးဖီၣ်ဝဲဒၣ်ဒီး ခီပညီပၢၤဃာ်ဝဲဒၣ် ဖီၣ်ဝဲဒၣ်ဒီး အဂၤ 30 ဘျဲၣ်လံမး. ဝဲမ့ၢ်ဝဲဒၣ် အဝဲပယီၤသုးမီၤစိရိၤသ့ၣ်တဖၣ်လၢဟးဖီၣ်ဒီးပှၤသူၣ်စၢ်သးဘီၣ်ဒီးဖီၣ်ဒၣ်ဒီး ခီပညီထံဖိကၠိဖိန့ၣ်ကအိၣ်အဂၤ 20 အပၢ်ဃုာ်ဒီး အသရၣ်တနီၤ, ဖီၣ်ဒီးသရၣ်တနီၤခဲလၢာ်ခဲဆ့န့ၣ် ပှၤ 31 ဂၤမး. အဃိန့ၣ်ပယီၤတၢ်မၤ တုၤတပှီၤလၢအဝဲ ဘျ့ဒဝဲၢ်ကီၢ်ရ့ၣ်တကပၤန့ၣ်မး လၢ အဝဲသုးက့လွံၢ်ဟီၣ်ကဝီၤန့ၣ် တၢ်ကစီၣ်အဂၤကဒီးတခါ ဖဲလါ January 12 သီ 2020 မုၢ်ဃ့ၢ်လါ January မံးနံး 20 န့ၣ် အဝဲ ဒုၣ်ဒါသ့ၣ်တဖၣ် အိၣ်ဖဲဖိဖြၣ် ဖဲဖိဖြၣ်န့ၣ်မး ဖိဖြၣ်ကတၢၢ်ဂၤန့ၣ်မး အဝဲခီဖျိတၢ်ဒုးကဲအီၤဒီး ဒူဖိသဝီဖိသ့ၣ်တဖၣ် ဃ့ၢ်ဃီၤဝဲဒၣ်လၢ အဝဲကီၢ်ကၠီၣ်တဲၣ်ပူၤတကပၤန့ၣ် ဒီးဖဲန့ၣ်န့ၣ် အဝဲ ဖဲ 12 သီ January မံးနံး 20 န့ၣ် ပယီၤသ့ၣ်တဖၣ်ခးဃီၤဝဲဒၣ်ကျိဆူယိၤကီၢ်တကပၤလၢ ပှၤဃ့ၢ်မှံဟးဖီၣ်သ့ၣ်တဖၣ်အိၣ်ဝဲတၢ်လီၢ်န့ၣ်မး ဒီး တၢ်လီၢ်ဖဲန့ၣ်န့ၣ် အဝဲ ဒူဖိသဝီဖိသ့ၣ်တဖၣ်ကဲဝဲဒၣ်လၢယိၤကီၢ်တကပၤအဃိသတး ပှၤကွၢ်ထွဲပှၤပၢၤအီၤန့ၣ် ပှၤဟံးန့ၢ်တၢ်ဘံၣ်တၢ်ဘၢန့ၣ် ကဲဝဲဒၣ်ယိၤမး ကၠီၣ်တဲၣ်သုးဖိမး. အဃိသတးဒီးပယီၤခးဃီၤကျိဘၣ်ဒိဒံးအဃိသတးဒီး ယဆိကမိၣ် ယိၤသ့ၣ်တဖၣ်စ့ၢ်ကီးကဘၣ် ဟံးမူဒါတခါခါက့ၤ ယဆိကမိၣ်ဘၣ်မနုၤအဃိလဲၣ် အဝဲ ကဲဝဲဒၣ်လၢကီၢ်လၢအဂၤတဘ့ၣ်န့ၣ်မး. အဃိန့ၣ် ပယီၤခးဃီၤဆူယိၤကီၢ်တကပၤအဃိန့ၣ် အဝဲမ့ၢ်တၢ်ဒုးသ့ၣ်ညါတၢ်ကစီၣ်အသီတခါန့ၣ်မးနီၤ. အဝဲတၢ်ကစီၣ်တခါလၢဘၣ်ဃးလၢကညီကီၢ်စဲၣ်ပူၤ လၢဖလူတကပၤန့ၣ် ဖိဖြၣ်တၢ်လီၢ်ဖဲန့ၣ်န့ၣ် ဒုၣ်ဒါခးဃီၤကျိဆူ ယိၤကီၢ်တကပၤလၢ ပှၤဃ့ၢ်မှံဟးဖျိး ပှၤဒိဂၤသဲးမး ဃ့ၢ်မှံဟးဖျိးသ့ၣ်တဖၣ်လၢ အိၣ်တၢ်လီၢ်လၢအိၣ်ဝဲဒၣ်လၢယိၤကီၢ်တကပၤလၢ ဘၣ်တၢ်ကဟုကယာ်အီၤလၢယိၤသုးသ့ၣ်တဖၣ်န့ၣ်မး. နမ့ၢ်ဒၣ်ဖဲလါ January 12 သီ အနံၤန့ၣ်လီၤ. ပယီၤခးဃီၤကျိတဘျုးညါ အဃိတၢ်ကစီၣ်န့ၣ် ပာ်ဖျါကပှ့ၤနီၤ တဘျုးလီၤနီၤ.